ဂီၤလၢအဂ့ၤကိးဂၤဒဲး, ဒ်သိးဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်လၢအိၣ်လၢ ထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢပာ်မူဒံးပှၤ ဟ့ၣ်ဒံးပှၤတၢ်မူအသါ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် မုၢ်နံၤအသီတနံၤ လၢပကအိၣ်မူဒီးစံးထီၣ်ပတြၢၤမၤလၤကပီၤဘၣ်ဒံးကစၢ် လၢဂီၤထၢၣ်သၢတၢ်ဘူၣ်တၢ်ဘါဆၢကတီၢ်ဒ်သိးအံၤအဃိန့ၣ်ဒီး အဆိကတၢၢ်န့ၣ် စံးဘျုးယွၤ ဒ်န့ၣ်အသိးလီၤ. စံးဘျုးက့ၤယွၤအပှၤဂီၢ်မုၢ် ဟံၣ်ဖိဃီဖိဒူဖိထၢဖိသ့ၣ်တဖၣ်ကိးဒံနီၢ်ဂၤဒဲး, ဒီးဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါ လၢအဒိၣ်ဝဲယိာ်ဝဲသ့ၣ်တဖၣ်အံၤ မ်ကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိကတၢၢ်န့ၣ်လီၤ. ဒီးတနံၤအံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ် အိၣ်ဒီးတၢ်လုၢ်တၢ်အီၣ် တၢ်ထုကဖၣ် တၢ်ရဲၣ်တၢ်ကျဲၤအသိးန့ၣ်ဒီး ယဃုထၢထီၣ်တၢ်ဂ့ၢ်ဘၣ်ဃးဒီးတၢ်လုၢ်တၢ်အီၣ် တၢ်ထုကဖၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးအဆိကတၢၢ်န့ၣ် သးအိၣ်ဖးဖျါထီၣ်ဝဲဒၣ်လံာ်စီဆှံတတီၤ လၢယဃုထၢထီၣ်န့ၣ်မ့ၢ်ဝဲဒၣ် မးသဲအဆၢဒိၣ် 6 အဆၢဖိ 17 တုၤလီၤလၢ 18 န့ၣ်လီၤ. မ့မ့ၢ်နဲဒၣ်အံၤ တုၤနဒုးတၢ်အီၣ်တၢ်အီဒီး ဒ်သိးနဒုးတၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ. ဒီးဒ်သိးအကအိၣ်ဖျါလၢနပၢ်အိၣ်လၢတၢ်ခူသူၣ်အမဲာ်ညါဒီး သူၣ်နခိၣ်ဒီးပျၢ်နမဲာ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နၤလီၤ. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နၤလီၤ. လၢလံာ်စီဆှံတတီၤအံၤဖီခိၣ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ဒုးတၢ်အီၣ်ဘါထုကဖၣ်စံးတၢ်န့ၣ်မနုၤလဲၣ်. ဒုးတၢ်အီၣ်ဘါထုကဖၣ်စံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်ကွဲးဖိတခါလၢပသရၣ်စိအနီၢ်ကစၢ်ဒၣ်ဝဲ အဝဲကွဲးဝဲဒၣ် တၢ်ဂ့ၢ်ဘၣ်ဃးဒီးတၢ်ဒုးတၢ်အီၣ် အခီၣ်ထံးတကဘျံးန့ၣ် အဝဲတဲဝဲဒၣ် ဘၣ်တနံၤန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ, ဖဲလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါအဆၢကတီၢ်န့ၣ် အဝဲလဲၤဒိးပျးအသးလၢကသံၣ်သရၣ်, ဖဲန့ၣ်ကသံၣ်သရၣ်န့ၣ် ကွဲးလီၤန့ၢ်ဝဲဒၣ် တၢ်အီၣ်တၢ်အီလၢကဘၣ်ဟးဆှဲးဝဲဒၣ်, တၢ်အီၣ်တၢ်အီလၢတဘၣ်လိာ်ဖိးဒ့လိာ်သးလၢတၢ်ဆူးတၢ်ဆါန့ၣ် ကဘၣ်ဟးဆှဲးဝဲဒၣ်န့ၣ် အိၣ်ဝဲဒၣ်တဘျုးမံၤ, တၢ်တဘျုးမံၤကန့ၣ် အဝဲအီၣ်ဘဲ, အီၣ်ဘဲအဝဲ မ့ၢ်တဲန့ၣ် အီၣ်ကၠဲးဝဲဒၣ်မ့ၢ်နီၤ, တၢ်အီၣ်တၢ်အီလၢအဝဲအီၣ်ဘဲသ့ၣ်တဖၣ် ပာ်ဝဲဒၣ်အဃိန့ၣ်ဒီး အဝဲသံကွၢ်ဝဲဒၣ်ကသံၣ်သရၣ်, သံကွၢ်ဝဲဒၣ်ကသံၣ်သရၣ်လၢ တၢ်အီၣ်တၢ်အီဝဲအံၤန့ၣ် ယအီၣ်တစဲးဖိတန့ၢ်ဧါ, ယကဘၣ်ဒုးအီခဲလၢာ်လီၤဧါ. အန့ၣ်ဒီးကသံၣ်သရၣ်အီၤတဲအီၤ နသတံၣ်မ့ၢ်အိၣ်ဝဲနီၤ, နသတံၣ်မ့ၢ်အိၣ်န့ၣ် အီၣ်စၢကွၢ်မး, မ့ၢ်ဝဲန့ၣ် နအီၣ်မ့ၢ်ဝဲန့ၣ် ပကက့ၤထံၣ်လိာ်ပသးအသီတဘျီလီၤ. ဖဲန့ၣ်ဆၢကတီၢ်န့ၣ် အဝဲဆိကမိၣ်ထီၣ်ဝဲဒၣ် လၢတၢ်ဃံတၢ်စ့ၤ တၢ်ကီတၢ်ခဲဆၢကတီၢ်ဒ်အံၤအသိးအံၤန့ၣ် နမ့ၢ်ဆါတဘျီဘျီ နဘၣ်ကူစါယါဘျါ နဘၣ်လဲၤပျးနသးလၢကသံၣ်သရၣ်န့ၣ် တမ့ၢ်တၢ်လၢအညီဘၣ်, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ်ဒီး အဝဲပာ်လီၤသးလၢ ယတၢ်ဆူးတၢ်ဆါကဘျါက့ၤအဂီၢ်ဒုး ယကဘၣ်ဒုးတၢ်အီၣ်တၢ်အီလၢ ယအီၣ်ဘဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ဒ်သိးပဝဲဒၣ် ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်ဒုး လၢပနီၢ်သး လၢပနီၢ်သးတကပၤ ပနီၢ်သးတၢ်ဆူးအဆါသီသ့ၣ်တဖၣ်အဂီၢ်ဒုး ဒ်သိးဒီး ပကမၤနၢၤလၢခီဖျိကွံာ်နီၢ်သးတၢ်ဆူးဆါသီသ့ၣ်တဖၣ် ဒီးတၢ်လ့ပစီ တၢ်တြီမၤတံာ်တာ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် ကသ့ကန့ၢ်အဂီၢ်ဒုး တၢ်လၢပကဘၣ်ဟးဆှဲးအီၤသ့ၣ်တဖၣ်ကအိၣ်ဝဲဒၣ်, ဒီးတၢ်ဒိၣ်ကတၢၢ်လၢပကဘၣ်မၤအီၤန့ၣ်မ့ၢ်ဝဲဒၣ် တၢ်ဒုးတၢ်အီၣ် တၢ်ဘါထုကဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်ဒုးတၢ်အီၣ် တၢ်ပညိၣ် တၢ်ကွၢ်စိသ့ၣ်တဖၣ် အိၣ်ဝဲဒၣ်တဘျုးမံၤလီၤ. လၢလံာ်စီဆှံအဆၢတဘျုးဆၢန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် လၢစံၣ်ညီၣ်ကွီၢ် အဆၢဒိၣ် 20 အဆၢဖိ 26 န့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒုးတၢ်အီၣ်တၢ်အီ ဖဲလၢတၢ်ဒုးတၢ်ယၤအဆၢကတီၢ်, ဖဲလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအဆၢကတီၢ်န့ၣ်လီၤ. ဒ်န့ၣ်အသိး လံာ်ယိၤနါအဆၢဒိၣ် 3 အဆၢဖိ 5 ပူၤန့ၣ် ပထံၣ်ဘၣ်ဒီးဝဲဒၣ်လၢ ပှၤနံၤနဝ့ဖိသ့ၣ်တဖၣ် ဒုးတၢ်အီၣ်တၢ်အီလၢတၢ်ပီၢ်ယၢ်လီၤက့ၤသးအဂီၢ်, ဒ်န့ၣ်အသိးလီၤ. လၢယ့စြၤအဆၢဒိၣ် 8 အဆၢဖိ 20 တုၤလၢ 23 ပူၤန့ၣ် ပကထံၣ်ဘၣ်ဝဲဒၣ်ပှၤနသံနးဖိသ့ၣ်တဖၣ် အဝဲသ့ၣ်ဒုးတၢ်အီၣ်တၢ်အီလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ်လီၤ. ဒ်န့ၣ်အသိးလီၤ. လၢနီၢ်အ့စတၢ်အဆၢဒိၣ် 9 အဆၢဖိ 31 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် နီၢ်အ့စတၢ်အဝဲမၤလိာ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢကဒုးတၢ်အီၣ်တၢ်အီ ဒ်သိးဒီးကဒိးန့ၢ်ဘၣ်တၢ်သူၣ်ဒူသးဒူ, ကဒိးန့ၢ်ဘၣ်တၢ်ကူၣ်သ့လၢယွၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. 1 ၡမူၤအ့လးအဆၢဒိၣ် 31 အဆၢဖိ 13 ပူၤစ့ၢ်ကီး ပထံၣ်ဘၣ်ဝဲဒၣ် တ တၢ်ဒူၣ်တၢ်အီၣ်တၢ်အီလၢတၢ်ကိၢ်တၢ်ဂီၤအဆၢကတီၢ်, ဒ်န့ၣ်အသိး 2 ၡမူၤအ့လးအဆၢဒိၣ် 1 အဆၢဖိ 12 ပူၤစ့ၢ်ကီး ပထံၣ်ဘၣ်ဝဲဒၣ် လုၢ်တၢ်အီၣ်တၢ်အီလၢ သူၣ်လီၤဘှံးသးလီၤတီၤအဆၢကတီၢ် ဒီးမၤတၢ်အဆၢဒိၣ် 14 ဆၢဖိ 23 ပူၤစ့ၢ်ကီး ပထံၣ်ဘၣ်ဝဲဒၣ် လုၢ်တၢ်အီၣ်တၢ်အီလၢကဒိးန့ၢ်ဘၣ်တၢ်ကူၣ်သ့အဂီၢ်, ဒ်န့ၣ်အသိးလီၤ မၤကူးအဆၢဒိၣ် 9 အဆၢဖိ 19 ပူၤန့ၣ် ပထံၣ်ဘၣ်ဝဲဒၣ် လုၢ်တၢ်အီၣ်တၢ်အီလၢကဒိးန့ၢ်ဘၣ် သးတၢ်ဂံၢ်တၢ်ဘါအဂီၢ်, ဒ်န့ၣ်အသိး 1 ကရံၣ်သူး ဆၢဒိၣ် 7 ဆၢဖိ 5 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်လုၢ်တၢ်အီၣ်တၢ်အီလၢတၢ်စီတၢ်ဆှံအဂီၢ်, ဒ်န့ၣ်အသိး မၤတၢ်အဆၢဒိၣ် 10 အဆၢဖိ 30 တုၤလၢလၢ 31 ပူၤန့ၣ် ပထံၣ်ဘၣ်ဝဲဒၣ် လုၢ်တၢ်အီၣ်တၢ်အီလၢကဒိးန့ၢ်ဘၣ်တၢ်ထုကဖၣ်အဆၢအဂီၢ်, ဒ်န့ၣ်အသိး လံာ်ဒၤနံးယ့လးအဆၢဒိၣ် 10 ဆၢဖိ 1 တုၤလၢ 3 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် လုၢ်တၢ်အီၣ်တၢ်အီလၢတၢ်သူၣ်တမုာ်သးတမုာ်အဆၢကတီၢ်, ဒ်န့ၣ်အသိးလီၤ 2 မိၤၡ့အဆၢဒိၣ် 34 ဆၢဖိ 27 တုၤလၢလၢ 28 အပူၤန့ၣ် ပကထံၣ်ဘၣ်ဝဲဒၣ် လုၢ်တၢ်အီၣ်တၢ်အီလၢတၢ်ဖံးတၢ်မၤဒိၣ်ဒိၣ်မုၢ်မုၢ်အဂီၢ်, ဒ်န့ၣ်အသိး 1 စီၤပၤအဆၢဒိၣ် 19 အဆၢဖိ 1 တုၤလၢလၢ 9 ပူၤန့ၣ် ပကထံၣ်ဘၣ်စ့ၢ်ကီးလၢ လုၢ်တၢ်အီၣ်တၢ်အီလၢကဒိးန့ၢ်ဘၣ် နီၢ်သးတၢ်ဂံၢ်တၢ်ဘါ ပကပှဲၤက့ၤဒီး နီၢ်သးတၢ်ဂံၢ်တၢ်ဘါအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်ဒုၣ်တၢ်အီၣ် တၢ်ဒုၣ်တၢ်အီၣ်လီၤန့ၣ် လၢဧ့ၤဘြံၤကျိာ်အခီပညီန့ၣ်မ့ၢ်ဝဲဒၣ် cover the mouth, cover the mouth, မၤဘၢကိာ်ပူၤ, မ့မ့ၢ်လၢပှၤဟ့လ့ၣ်ဖိကျိာ်အခီပညီန့ၣ်မ့ၢ်ဝဲဒၣ် တၢ်ဟးဆှဲးတၢ်အီၣ်, တၢ်ဟးဆှဲးတၢ်အီၣ်န့ၣ်လီၤ. တၢ်ဟးဆှဲးတၢ်အီၣ်မ့ၢ်ဂ့ၤ, မၤဘၢကိာ်ပူၤမ့ၢ်ဂ့ၤန့ၣ် မ့ၢ်ဒၣ်တၢ်တမံၤ တၢ်ဒုၣ်တၢ်အီၣ် တၢ်အီတမံၤဃီလီၤ. မ့ၢ်ကွၢ်တၢ်ဒုၣ်တၢ်အီၣ်တၢ်အီန့ၣ် ဘၣ်တၢ်မၤအီၤလၢထံကီၢ်အါဘ့ၣ်, ဒ်န့ၣ်အသိးပှၤလၢတသ့ၣ်ညါယွၤတနာ်ယွၤသ့ၣ်တဖၣ်ဒၣ်လဲာ် ဒုၣ်တၢ်အီၣ်တၢ်အီ, အဃိန့ၣ်ဒီး တၢ်ဒုၣ်တၢ်အီၣ်တၢ်အီအံၤ မ့ၢ်တၢ်လၢအပာ်ဖျါထီၣ်ဝဲဒၣ် တၢ်ပီၢ်ယၢ်လီၤက့ၤ ပတၢ်ကမၣ်, ပတၢ်ပီၢ်ယၢ်လီၤက့ၤ ပတၢ်ကမၣ် ဒီးပတၢ်ဒဲးဘးသ့ၣ်တဖၣ်န့ၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤယွၤအဂီၢ်န့ၣ် တၢ်ဒုၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ကဘၣ်ပိာ်ထွဲဃုာ်ဒီးတၢ်ထုကဖၣ်န့ၣ်လီၤ. ပဃ့တၢ်လၢယွၤန့ၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ် ပအိၣ်စဲဘူးဒီးယွၤလီၤ. ပဝဲတနီၤနီၤ ပဒုၣ်တၢ်အီၣ် ဘၣ်ဆၣ်ပတဘါထုကဖၣ်ဘၣ်. ပဝဲတနီၤ ပဘါထုကဖၣ် ဘၣ်ဆၣ်ပတဒုၣ်တၢ်အီၣ်ဘၣ်. ဘၣ်ဆၣ်ဒီး ဒ်သိးဒီးတၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်ကလၢထီၣ်ပှဲၤထီၣ်အဂီၢ်န့ၣ် ပကဘၣ်မၤဝဲဒၣ်ခံမံၤလၢာ်လၢအမ့ၢ် တၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ်လီၤ. ဒ်န့ၣ်အသိးကဘၣ်မ့ၢ်စ့ၢ်ကီး တၢ်လၢအဟဲလၢပသူၣ်ပသးနီၢ်နီၢ် လၢပကဘၣ်ဃ့တၢ်လၢယွၤ, ပကဘၣ်သန့ၤပသးလၢယွၤ, ပကဘၣ်အိၣ်စဲဘူးဒီးယွၤ, ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤန့ၣ် မ့ၢ်တၢ်အကါဒိၣ် မ့ၢ်တၢ်အရ့ဒိၣ်ကတၢၢ်န့ၣ်လီၤ. ပမ့ၢ်ကွၢ် ပဒုၣ်တၢ်အီၣ် ဘါထုကဖၣ်တၢ်တဘျီဂ့ၤတဘျီဂ့ၤန့ၣ် ပကဘၣ်အိၣ်စ့ၢ်ကီးဒီးတၢ်ပာ်ဒိၣ်ပာ်ကဲ, တၢ်ဃ့ပျၢ်တၢ်ကမၣ်, ပကဘၣ်အိၣ်စ့ၢ်ကီးဒီးတၢ်စံးဘျုးစံးဖှိၣ်က့ၤယွၤ, ဒ်န့ၣ်အသိး ပကဘၣ်ဃ့တၢ်လၢတၢ်သူၣ်ကညီၤသးကညီၤအပူၤ, ပကဘၣ်ဃ့လၢသးမုၢ်စီဆှံအတၢ်ပၢတၢ်ဆှၢအဖီလာ်, ပကဘၣ်ဃ့လၢတၢ်နၢ်ဖးဒိၣ်, ဒ်န့ၣ်အသိး ပကဘၣ်ဃ့လၢတၢ်သးဆွံကဒုး, ဒ်န့ၣ်အသိး ပကဘၣ်ဃ့လၢတၢ်ဆီၣ်လီၤသး, ပကဘၣ်ဃ့လၢတၢ်ပီၢ်ယၢ်လီၤက့ၤသးန့ၣ် မ့ၢ်စ့ၢ်ကီးတၢ်အရ့ဒိၣ်အကါဒိၣ်တမံၤစ့ၢ်ကီးန့ၣ်လီၤ. ပမ့ၢ်တအိၣ်ဒီးတၢ်နာ် တၢ်ပျၢ်တၢ်ကမၣ်န့ၣ် တၢ်ဃ့ပျၢ်တၢ်ကမၣ်, ပမ့ၢ်တဃ့ပျၢ်တၢ်ကမၣ်န့ၣ် ပတၢ်ဒုၣ်တၢ်အီၣ် ဒီးပဃ့တၢ်သ့ၣ်တဖၣ်နီၤ ပဘါထုကဖၣ်တၢ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲတသ့ဘၣ်. အဃိန့ၣ်ဒီးလၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်ဒုၣ်တၢ်အီၣ် ဘါထုကဖၣ်န့ၣ် အိၣ်ဝဲဒၣ်ခံမံၤ, ကျဲအိၣ်ဝဲဒၣ်ခံဘိလီၤ. ကျဲအခီၣ်ထံးတဘိန့ၣ်မ့ၢ်ဝဲဒၣ် တၢ်ဒုၣ်တၢ်အီၣ်လၢကျဲအဘၣ်, ဒီးတၢ်ဒုၣ်တၢ်အီၣ်လၢကျဲအဘၣ်န့ၣ်လီၤ. ပကထံၣ်ဘၣ်ဖဲယၡါယၤအဆၢဒိၣ် 58 အဆၢဖိ 6 တုၤလၢလၢ 9 န့ၣ် ပကထံၣ်ဘၣ်ဝဲဒၣ် တၢ်ဒုၣ်တၢ်အီၣ်လၢကျဲအဘၣ်န့ၣ် မ့ၢ်ဒ်လဲၣ်န့ၣ် ဒ်သိးဒီးပကပူၤဖျဲးလၢတၢ်တဂ့ၤတဘၣ်အတၢ်စၢဃာ်, ဒ်သိးဒီးပကပူၤဖျဲးလၢတၢ်တဂ့ၤတဘၣ်အတၢ်စၢဃာ်, ဒ်သိးဒီးပကမၤဖှံထီၣ်ပတၢ်ဝံတၢ်ယိးအဂီၢ်, ဒ်သိးဒီးပကထူၣ်ဖျဲးထီၣ်ကွံာ်လၢတၢ်မၤအၢမၤနးအဂီၢ်, ဒ်သိးဒီးပကမၤကၢ်ကွံာ်ပနီၢ်ယိးဘိအဂီၢ်, ဒ်သိးဒီးပကမၤစၢၤက့ၤပှၤဖှီၣ်ဖိယာ်ဖိအဂီၢ်, ဒ်သိးဒီးပကဟ့ၣ်ခီဟ့ၣ်နီၤပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်အဂီၢ်န့ၣ် ပမ့ၢ်တၢ်လုၢ်တၢ်အီၣ်လၢကျဲအဘၣ်န့ၣ်လီၤ. ဒ်န့ၣ်အသိး တၢ်ခံမံၤတမံၤန့ၣ် မ့ၢ်ဝဲဒၣ်တၢ်လုၢ်တၢ်အီၣ်လၢကျဲတဘၣ်, ကျဲလၢအတဘၣ်, ကျဲလၢအတဘၣ် ကျဲလၢအကမၣ်န့ၣ် ပကထံၣ်ဘၣ်ဖဲယၡါယၤအဆၢဒိၣ် 58 အဆၢဖိ 3 တုၤလၢ 5 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်လုၢ်တၢ်အီၣ်လၢကျဲလၢအတဘၣ်န့ၣ် ပမၤအီၤလၢတၢ်တတီတလိၤအပူၤလီၤ. ပမၤအီၤလၢတၢ်တတီတလိၤပူၤ, ပမၤအီၤဒ်သိးအပီၢ်ယၢ်တခါ, ပမၤအီၤဒ်သိးဝၣ်ကွၢ်မူးနီၤ, ပမၤအီၤဒ်သိးဝၣ်ကွၢ်မူးတခါလီၤ. ဒ်န့ၣ်အသိးလီၤ ပမၤဒ်အပြိုင်ဆိုင်, ပမၤဒ်အပြိုင်ဆိုင်, ပှၤမၤအဃိ ပှၤဒုးတၢ်အီၣ်အဃိန့ၣ် ပဒုးလီၤ. တဘၣ်မ့ၢ်ဒ်န့ၣ်ဘၣ်. အဃိန့ၣ်ဒီး ပကထံၣ်ဘၣ်ဝဲဒၣ် လၢလံာ်စီဆှံသၢတီၤ, ပကထံၣ်ဘၣ်ဝဲဒၣ်လံာ်စီဆှံသၢတီၤ အပူၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲသိၣ်လိဝဲတၢ်ဂ့ၢ်ဘၣ်ဃးဒီးတၢ်ဒုၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ပကမၤလိကိးန့ၣ်လီၤ. လံာ်စီဆှံအခီၣ်ထံးတတီၤန့ၣ်မ့ၢ်ဝဲဒၣ် ဖျါဖဲမးသဲအဆၢဒိၣ် 6 ဆၢဖိ 16 တုၤလၢ 18 န့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်သိၣ်လိသီလိတၢ်ဂ့ၢ်ဘၣ်ဃးဒီးတၢ်ဒုၣ်တၢ်အီၣ်တၢ်အီန့ၣ်လီၤ. ပကထံၣ်ဘၣ်ဝဲဒၣ် ကစၢ်ခရံာ်စံးဘၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ တုၤသုဒုၣ်တၢ်အီၣ်တၢ်အီန့ၣ် တဘၣ်မၤဒ်သိးပှၤလီတၢ်ဖိမၤဝဲအသိးတဂ့ၤ. အဝဲသ့ၣ်ဒုၣ်တၢ်အီၣ်တၢ်အီန့ၣ် ဒ်သိးဒီးပှၤကညီကထံၣ် ဒီးကစံးထီၣ်ပတြၢၤအီၤအဂီၢ်လီၤ. အဃိန့ၣ်ဒီးလံာ်စီဆှံတတီၤအံၤ ကစၢ်ခရံာ်သိၣ်လိဝဲဒၣ်အပျဲၢ်အဘီၣ်သ့ၣ်တဖၣ် ဒီးစံးဝဲဒၣ်လၢ တုၤသုဒုၣ်တၢ်အီၣ်တၢ်အီန့ၣ် သုတမၤအိၣ်ဖျါသုသးလၢ ပှၤကညီအမဲာ်ညါတဂ့ၤ, အိၣ်ဖျါဒၣ်လၢယွၤအမဲာ်ညါတက့ၢ်. ဒ်န့ၣ်အသိးလီၤ, ကစၢ်ခရံာ်စံးကဒီးဝဲဒၣ်လၢ တုၤသုဒုၣ်တၢ်အီၣ်တၢ်အီန့ၣ် ကဘၣ်ဒုးလၢတၢ်ခူသူၣ်အပူၤလီၤ. ကဘၣ်ဒုးလၢတၢ်ခူသူၣ်အပူၤလီၤ. အဃိန့ၣ်ဒီး မၤကဆှီထီၣ်သုသး, မၤလၢတၢ်သူၣ်ခုသးခုပူၤ, တဘၣ်မၤဒ်ပှၤလီတၢ်ဖိတဂၤအသိးန့ၣ်တဂ့ၤ. မၤလၢတၢ်စံးထီၣ်ပတြၢၤယွၤန့ၣ်တက့ၢ်. သုပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်သုလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. အဃိန့ၣ်ဒီးလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်တဘျီအံၤန့ၣ် ပကဘၣ်မၤကဆှီထီၣ်ပသး, ပကဘၣ်မၤအီၤလၢတၢ်သူၣ်ခုသးခု, ပတဘၣ်မၤအီၤဒ်သိးပှၤလီတၢ်ဖိတဂၤအသိးဘၣ်. ပကဘၣ်မၤလၢတၢ်စံးထီၣ်ပတြၢၤမၤလၤကပီၤယွၤလီၤန့ၣ် မ့ၢ်ကစၢ်ခရံာ်တၢ်သိၣ်လိတၢတထံၣ်န့ၣ်လီၤ. ဒီးကစၢ်ခရံာ်တၢ်သိၣ်လိခံထံၣ်တထံၣ်န့ၣ် ဖျါဖဲဝဲဒၣ်ဖဲ လူၤကၣ်အဆၢဒိၣ် 4 ဆၢဖိ 2, လူၤကၣ်အဆၢဒိၣ် 4 ဆၢဖိ 2 န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဟ့ၣ်ပှၤလၢတၢ်အဒိအတဲာ်လၢအမ့ၢ် ကစၢ်ခရံာ်န့ၣ် ပမ့ၢ်ကွၢ်န့ၣ် မ့ၢ်ဝဲဒၣ်ခိၣ်နၢ်လၢအဒိၣ်အထီကတၢၢ်တဂၤလီၤ. ဘၣ်ဆၣ်ကစၢ်ခရံာ်တချုးဟံးထီၣ်ဖီၣ်ထီၣ်ဝဲဒၣ် တၢ်သးခုကစီၣ်တၢ်ဖံးတၢ်မၤဒံးဘၣ်န့ၣ် အဝဲမၤလၢထီၣ်ပှဲၤထီၣ်ဝဲဒၣ် တၢ်ကွဲးအမ့ၢ်အတီသ့ၣ်တဖၣ်န့ၣ်လီၤ. အဝဲဒိးဘျၢသးလၢထံဝံၤဒီး အသးန့ၣ်ဆှၢထီၣ်အီၤဆူပှၢ်မုၢ်ကနၢ, ဒီးအဝဲအိၣ်ဝဲဒၣ်လၢပှၢ်မုၢ်ကနၢန့ၣ် အိၣ်ဒၣ်ထဲတဂၤ, ဒီးအဝဲဒုၣ်တၢ်အီၣ်တၢ်အီ ဒီးဘါထုကဖၣ်ဝဲဒၣ် အသီ 40 အနၤ 40, အဝဲဃ့တၢ်လၢယွၤအအိၣ်, ဃ့ဝဲဒၣ်ယွၤအတၢ်နဲၣ်ကျဲ လၢကဘၣ်မၤဝဲဒ်လဲၣ်, ဒ်န့ၣ်အသိးကမၤနၢၤလၢခီဖျိကွံာ်ဝဲဒၣ် တၢ်လ့ပစီအကလုာ်ကလုာ်သ့ၣ်တဖၣ်ဒ်လဲၣ်န့ၣ် အဝဲဃ့ဝဲဒၣ်လၢကစၢ်ယွၤ ဖဲလၢအဝဲအိၣ်လၢပှၢ်မုၢ်ကနၢအဆၢကတီၢ်န့ၣ်လီၤ. ဒီးဒ်န့ၣ်အသိး လံာ်စီဆှံသၢတီၤတတီၤန့ၣ် ဖျါဖဲဒၣ်ဖဲမးကူး, မးကူးအဆၢဒိၣ် 9 အဆၢဖိ 28 တုၤလၢ 29 အပူၤန့ၣ် ပကထံၣ်ဘၣ်ဝဲဒၣ် ဖဲလၢကစၢ်ခရံာ် ဟဲက့ၤလီၤလၢကစၢၢ်ဒီခိၣ် ဒီးတုၤဆူအပှၤဂီၢ်မုၢ်သ့ၣ်တဖၣ်အအိၣ်န့ၣ် ပှၤလၢတၢ်နါအိၣ်လၢအဖိခွါလိၤတဂၤန့ၣ် အဝဲဟဲဃ့ကညးဝဲဒၣ်ကစၢ်ခရံာ် လၢကမၤဘျါဝဲဒၣ်အဖိခွါအဂီၢ်န့ၣ်လီၤ. ဖိသၣ်တခါအံၤန့ၣ် ဖဲလၢပှၤဒုးနဲၣ်အီၤနီၤ, ဘၣ်တၢ်ဒုးနဲၣ်အီၤလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် မၤဘျါအီၤတန့ၢ်ဘၣ်, မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်တန့ၢ်ဘၣ်. ဘၣ်ဆၣ်ဖဲလၢပှၤဟဲစိာ်ဝဲဒၣ် ဆူကစၢ်ခရံာ်အအိၣ်အဆၢကတီၢ်န့ၣ် ကစၢ်ခရံာ်ဒုးဝဲဒၣ်အလိၤ ဒီးဟီထီၣ်ကွံာ်ဝဲဒၣ်တၢ်နါသ့ၣ်တဖၣ်, တၢ်နါလၢအိၣ်လၢအလိၤ, ဒီးဖိသၣ်တဂၤအံၤန့ၣ် တကီၢ်ခါန့ၣ် ဘျါထီၣ်ကွံာ်ဝဲဒၣ် တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်, တၢ်နါအိၣ်လၢအလိၤသ့ၣ်တဖၣ် ဘျါ ကွံာ်ဝဲဒၣ်တဘျီဃီ ဟးထီၣ်ကွံာ်ဝဲဒၣ်တဘျီဃီန့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် သံကွၢ်ဝဲဒၣ် ဘၣ်မနုၤဃိ အဝဲသ့ၣ်ဟီထီၣ်ကွံာ်ဝဲဒၣ်တသ့လဲၣ်. အဝဲသ့ၣ်ဟီထီၣ်ကွံာ်ဝဲဒၣ်တသ့လဲၣ်. ဖဲန့ၣ်ဆၢကတီၢ်န့ၣ် ကစၢ်ခရံာ် အဝဲစံးက့ၤဝဲဒၣ် ပျဲၢ်အဘီၣ်သ့ၣ်တဖၣ်လၢ မ့ၢ်သုတနာ်တၢ်အဃိလီၤ. မ့ၢ်သုတနာ်တၢ်အဃိလီၤ. သုတၢ်နာ်မ့ၢ်အိၣ်ထဲသိးတၢ်သဘၣ်ချံတဖျၢၣ်န့ၣ် တၢ်သ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်သ့ဒၣ်လၢတၢ်ဒုးတၢ်အီၣ်ဒီးတၢ်ဘါထုကဖၣ်န့ၣ်လီၤ. အဃိန့ၣ်ဒီး လၢတၢ်ဒုးတၢ်အီၣ် တၢ်အီအဆၢကတီၢ်န့ၣ် ပကဘၣ်အိၣ်ဒီးတၢ်ထုကဖၣ်, ပကဘၣ်ကတိၤတၢ်ဒီးယွၤ, ပကဘၣ်အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ, အဃိန့ၣ်ဒီးယွၤကထံၣ်ပှၤတုၤလီၤလၢပသူၣ်ကံၢ်သးလဲအဃိန့ၣ်ဒီး တၢ်လၢပဃ့သ့ၣ်တဖၣ်စ့ၢ်ကီး ယွၤကမၤလၢထီၣ်ပှဲၤထီၣ်, ယွၤကဟ့ၣ်လီၤပှၤန့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ် စံးထီၣ်ပတြၢၤ 69 ဆၢဖိ 10 ပူၤန့ၣ် ပထံၣ်ဘၣ်ဝဲဒၣ်, ဖဲယမဲာ်ထံလီၤ, ဒီးယသးဒုၣ်တၢ်အီၣ်ဒီး, အဝဲန့ၣ်ကဲထီၣ်ဝဲလၢတၢ်ဒုၣ်ဒွဲၣ်ယၤလီၤ. ယပာ်ထၢၣ်တၢ်ကံးညာ်လၢယကူယသိး, ဒီးယကဲထီၣ်တၢ်ကတိၤဒိလၢပှၤမဲာ်ညါလီၤ. ဒ်န့ၣ်အသိး အ့စြၤအဆၢဒိၣ် 8 အဆၢဖိ 23 ပူၤန့ၣ် ပထံၣ်ဘၣ်ဝဲဒၣ်, ဒီးပဒုၣ်တၢ်အီၣ် ဒီးပဃ့ကညးကစၢ် လၢတၢ်န့ၣ်အဃိ, ဒီးတူၢ်လိာ်တၢ်ဃ့ကညးလၢပှၤလီၤ. ဒီးပဒုၣ်တၢ်အီၣ်, ဒီးပဃ့ကညးလၢပကစၢ် လၢတၢ်န့ၣ်အဃိဒီး တူၢ်လိာ်တၢ်ဃ့ကညးလၢပှၤလီၤ. လံာ်စီဆှံပာ်ဖျါထီၣ်န့ၢ်ပှၤလၢ တၢ်ဒုၣ်တၢ်အီၣ်, တၢ်ဒုၣ်တၢ်အီၣ်န့ၣ် ပှၤမၤဝဲဂၤမံၤဂၤမံၤလီၤ. ပှၤဖၤရံၤၡဲသ့ၣ်တဖၣ် ဒုၣ်တၢ်အီၣ်တနွံခံဘျီ, မ့မ့ၢ်ပှၤနံၤနဝ့ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ကူထီၣ်ထၢၣ်တၢ်ကံးညာ် ဒီးဒုၣ်တၢ်အီၣ်လၢဖးဆါအကျါ, ဒ်န့ၣ်အသိး နီၢ်ပၤမုၣ်အ့စတၢ် ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဒုၣ်တၢ်အီၣ်တၢ်အီလၢနီပူၤ, ပှၤမၤအီၤအကလုာ်ကလုာ်လီၤ. ဘၣ်ဆၣ်ဒီးတၢ်လၢအရ့ဒိၣ်အကါဒိၣ်ကတၢၢ်န့ၣ်မ့ၢ်ဝဲဒၣ် ကဘၣ်မ့ၢ်ဒၣ်တၢ်ဒုၣ်တၢ်အီၣ် ဘါထုကဖၣ်လၢတၢ်စူၢ်ဂၢၢ်နာ်ကျၢၤ, တၢ်စူၢ်တၢ်နာ်အဂၢၢ်အကျၢၤ, တၢ်ဃ့လၢယွၤနီၢ်နီၢ် လၢတၢ်ပီၢ်ယၢ်လီၤသးနီၢ်နီၢ်န့ၣ် မ့ၢ်တၢ်အရ့ဒိၣ်ကါဒိၣ်ကတၢၢ်န့ၣ်လီၤ. လီၢ်ခံကတၢၢ်န့ၣ် သးအိၣ်မၤကတၢၢ်က့ၤဝဲဒၣ်လၢ တၢ်ဒုၣ်တၢ်အီၣ်ခီပညီန့ၣ် မ့ၢ်တၢ်ဒ်လဲၣ်န့ၣ် လံာ်မဲာ်ဖျၢၣ်နီၤ ကိၣ်လၤဝါလံာ်မဲာ်ဖျၢၣ်ဖိနွံဖျၢၣ် လၢအမ့ၢ် FASTING, fasting ပာ်ဖျါထီၣ်ဝဲဒ်လဲၣ်န့ၣ် F အခီၣ်ထံးတဖျၢၣ်န့ၣ် မ့ၢ်ဝဲဒၣ် forgiveness, forgiveness တၢ်ပျၢ်တၢ်ကမၣ်, မ့မ့ၢ် A တဖျၢၣ်န့ၣ် မ့ၢ်ဝဲဒၣ် acceptance, မ့ၢ် acceptance တၢ်တူၢ်လိာ်တၢ်, မ့မ့ၢ် S ဖိတဖျၢၣ်န့ၣ်မ့ၢ်ဝဲဒၣ် self control, self control တၢ်ပၢလီၤက့ၤပသး, ဒ်န့ၣ်အသိး T ဖိတဖျၢၣ်န့ၣ်မ့ၢ်ဝဲဒၣ် truth, truth တၢ်မ့ၢ်တၢ်တီ တၢ်သူၣ်တီသးတီ, ဒီး I ဖိတဖျၢၣ်န့ၣ်မ့ၢ်ဝဲဒၣ် integrity တၢ်တီတၢ်လိၤ, ဒ်န့ၣ်အသိး N ဖိတဖျၢၣ်န့ၣ်မ့ၢ်ဝဲဒၣ် nourishment, nourishment တၢ်ဂံၢ်တၢ်ဘါ, ဒ်န့ၣ်အသိး အကတၢၢ် G ဖိတဖျၢၣ်န့ၣ်မ့ၢ်ဝဲဒၣ် grace, grace တၢ်ဆိၣ်ဂ့ၤ, ပကမၤန့ၢ်ဝဲဒၣ်တၢ်ဆိၣ်ဂ့ၤအဂီၢ်, အဃိန့ၣ်ဒီး လၢတနံၤအံၤ လၢတၢ်ဒုၣ်တၢ်အီၣ် တၢ်အီဆၢကတီၢ်န့ၣ် ပကသ့ၣ်နီၣ်ထီၣ်က့ၤတၢ်ဂ့ၢ်ဖိသ့ၣ်တဖၣ် လၢကစၢ်ကလုၢ်ကထါဒုးနဲၣ်ပှၤအသိးန့ၣ်ဒီး မ်ကမၤသကိး မ်ကမၤလၢထီၣ်ပှဲၤထီၣ်က့ၤ တုၤတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ မုၢ်ဂီၤဒီးဆၢကတီၢ်လီၤနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.